ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤညါအံၤန့ၣ် အဲၣ်ဒိးပာ်ဖျါန့ၢ်သုတၢ်ကစီၣ်တခါ, တၢ်ကစီၣ်န့ၣ်မ့ၢ်ဝဲဒၣ် သုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤလၢအအိၣ်ခိးတၢ်လီၢ်လၢထီတထူၣ် တဘျ့သဝီသ့ၣ်တဖၣ်, ခီဖျိလၢ KNLA သုးပာ်ဖှိၣ်တဖၣ် လဲၤခးဝဲသ့ၣ်တဖၣ်အဃိ သံဝဲခံဂၤ, လၢန့ၣ်အမဲာ်ညါတၢ်ဒုးကဲထီၣ်ဝဲဒီး သုးမီၤစိရိၤတကပၤသံဝဲဒၣ်ဃုဂၤ, ဒီးဘၣ်ဒိဝဲဒၣ်နွံဂၤအဂ့ၢ်န့ၣ်လီၤ. ဖဲလါအ့ဖြ့ၣ် 22 သီ ဂီၤခီ 2 နၣ်ရံၣ်အမံးနံး 30 ဃၣ်ဃၣ်န့ၣ် KNLA ပာ်ဖှိၣ်သုးဒီး PDF တဖၣ် ပာ်ဖှိၣ်လိာ်အသးဒီးလဲၤထီၣ်ခးဝဲသုးမီၤစိရိၤလၢအအိၣ်ခိးတၢ်လီၢ်ဖဲ ပကိကီၢ်ရ့ၣ် ထီတထူၣ်ကီၢ်ဆၣ် တဘျ့သဝီပူၤအဃိ လၢသုးမီၤစိရိၤတကပၤသံဝဲဒၣ်ခံဂၤအဂ့ၢ် လီၢ်ကဝီၤတၢ်ကစီၣ်သန့တဖၣ်ပာ်ဖျါဃာ်ဝဲဒၣ်န့ၣ်လီၤ. လၢအပူၤကွံာ်န့ၣ် သုးမီၤစိရိၤတဖၣ် အိၣ်ခိးတ့ၢ်တၢ်ဖဲ တီအူ စၣ်ယၣ်ကၠံ ဖဲ ကျဲမုၢ်ဖးဒိၣ်တဖၣ်လၢ ဘၣ်တၢ်သ့ၣ်ညါအီၤဒ်အမ့ၢ် တၢ်အိၣ်ခိးသမံသမိးတၢ်အလီၢ်န့ၣ် KNLA ပာ်ဖှိၣ်သုးတဖၣ် ထီၣ်ဒုးတ့ၢ်အီၤဒီး သုးမီၤစိရိၤတကပၤသံဝဲဒၣ်ခံဂၤအဂ့ၢ်န့ၣ် PDF အပှၤဟံးတၢ်ကစီၣ်တဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ခီဖျိခံခီခံကပၤတၢ်ဒုးကဲထီၣ်ဝဲအံၤလၢ KNLA တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်ဒီး ဖဲဂီၤခီ 5 နၣ်ရံၣ်ဃၣ်ဃၣ်န့ၣ် သုးမီၤစိရိၤတဖၣ် တယာ်ဝဲလၢ KNLA အသုး အိၣ်တၢ်လီၢ်တဖၣ်ဒီး ခးလီၤနါစိၤကျိဖးဒိၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကတီၢ်ဃီဖဲလါအ့ဖြ့ၣ် 22 သီ ဂီၤခီ 9 နၣ်ရံၣ်ဃၣ်ဃၣ်န့ၣ် သုးမီၤစိရိၤလၢအဆီလီၤအသုးကလၢၤ အိၣ်ခိးတၢ်လီၢ်ဖဲ ထဲးဘှ့သုးကလၢၤတဖၣ် ထုးအါထီၣ်အသုးနီၣ်ဂံၢ်အဃိ တၢ်ဒုးကဲထီၣ်ဝဲလၢ PDF ဒီး သုးမီၤစိရိၤအဘၢၣ်စၢၤဖဲ ပလဲၣ်ဝၣ် ကျဲမုၢ်မံလး 16 ဒီး သုးမီၤစိရိၤတကပၤသံဝဲဒၣ်ဃုဂၤ ဒီးဘၣ်ဒိဝဲနွံဂၤ CDF ပှၤဟံးတၢ်ကစီၣ်တဖၣ် ပာ်ဖျါဝဲဒၣ်န့ၣ်လီၤ. လၢ CDF တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်ဒီး တကးဒံးဘၣ် CDF ဟီၣ်ကဝီၤ တၢ်လီၢ်တဖၣ်အပူၤ တၢ်ဒုးတဖၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်လၢအဂၤတခါ မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်တခါအံၤလီၤ. ဖဲနိၣ်တကီကီၢ်ဆၣ်သဝီသ့ၣ်တဖၣ်အပူၤ ပယီၤသုးမီၤစိရိၤသ့ၣ်တဖၣ် ဟဲထီၣ်ခးတၢ်ဒီကဘီယူၤအဂ့ၢ် လါအ့ဖြ့ၣ် 21 သီ 2022 တနံၤအံၤ ဟါခီ 5 နၣ်ရံၣ်အဆၢကတီၢ် KNU ဒူပျၤယၤကီၢ်ရ့ၣ် နိၣ်တကီကီၢ်ဆၣ်လီၢ်ကဝီၤအပူၤ ကွံလီၤတဲာ်သဝီဒီးသဝီသီသဝီအပူၤ သုးမီၤစိရိၤအသုးတဖၣ် ဟဲထီၣ်ခးတၢ်ဒီကဘီယူၤ ဒီးတၢၤလီၤစ့ၢ်ကီးမ့ၣ်ပိၢ်ယဲၢ်ဖျၢၣ်န့ၣ်လီၤ. ဖဲန့ၣ်တကတီၢ်ဃီလၢ ထံတဘျုးသဝီစ့ၢ်ကီး ပယီၤသုးမီၤစိရိၤသ့ၣ်တဖၣ် ခးလီၤတၢ်ဒီကဘီယူၤလၢသဝီအပူၤဒီး တၢၤလီၤစ့ၢ်ကီးဝဲမ့ၣ်ပိၢ်သၢဖျၢၣ်န့ၣ် ပသ့ၣ်ညါဘၣ်လၢ လီၢ်ကဝီၤတၢ်ကစီၣ်သန့ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်တနံၤညါန့ၣ် မ့ၢ်ဒၣ်တၢ်ကစီၣ်ဖုၣ်ကိာ်လၢအဝဲဒၣ် ကြၢးဒုးသ့ၣ်ညါလိာ်သးန့ၣ်လီၤ. တၢ်ဘျုးလၢသုဒိကနၣ်မးဝဲဒၣ် ယဝၤခု vlog လၢတနံၤညါအံၤန့ၣ်လီၤ. တနံၤညါအံၤန့ၣ် မ့ၢ်ဒၣ်တၢ်ကစီၣ်ဖုၣ်ကိာ်လီၤ. ဒီးယနၢ်ပၢၢ်လၢပှၤအါဂၤန့ၣ် ဆၢနၢ်ဟူဝဲဒၣ် ဒုၣ်ဒါအတၢ်ဟူးတၢ်ဂဲၤ ဒီးပဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ KNDO တၢ်ဟူးတၢ်ဂဲၤမ့ၢ်ဂ့ၤ PDF တၢ်ဟူးတၢ်ဂဲၤတခီခါလၢကညီကီၢ်ပူၤ အိၣ်မၤသးဒ်လဲၣ် ဒီးတၢ်ဘၣ်ဒိဘၣ်ထံးအိၣ်ဒ်လဲၣ် ဒီးယနၢ်ပၢၢ်လၢ တဘျီလၢ်လၢ်လၢပဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ KNDO မ့ၢ်ဂ့ၤ မ့ၢ်ဘၣ်ဒိဘၣ်ထံးတဘျီဘျီန့ၣ် ပပှၤကလုာ်လၢထံချၢကီၢ်ချၢ ဒီး အိၣ်လၢ ထံလီၢ်ကီၢ်ပူၤသ့ၣ်တဖၣ်ဘၣ်ကိၢ်ဘၣ်ဂီၤတၢ်လၢအဂီၢ်ဒီးဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်န့ၣ်လီၤ. ဒီးယနာ်စ့ၢ်ကီးလၢ ပပှၤကလုာ်လၢ အအိၣ်အတအိၣ်လၢတၢ်ဒုးပျီပူၤဘၣ်မ့ၢ်ဂ့ၤ ဒီးအိၣ်ဝဲဒၣ်ထံတဘ့ၣ်ကီၢ်တဘ့ၣ် ဒီးထံကီၢ်အဂၤသ့ၣ်တဖၣ် ဒီးသ့ၣ်နီၣ်ပပှၤကလုာ်လၢတၢ်ထုကဖၣ်ဖဲလၢ ဒ်ခိၣ်နၢ်တဲဝဲအသိးလီၤနီၤ ဆၢကတီၢ်ခဲအံၤန့ၣ် ကမ့ၢ်ဝဲဒၣ်တၢ်ဒုးလၢလီၢ်ခံကတၢၢ်တဘျီအဃိန့ၣ် ပဒ်တၢ်သ့တၢ်လၢ်လၢတဂၤလၢအလီၢ်တဂၤလၢအလီၢ် ဒ်ပမၤသ့အသိးန့ၣ် ပက ဂုာ်ကျဲးစၢး ဃ့ဘါတၢ်လၢအဝဲသ့ၣ်အဂီၢ်မ့ၢ်ဂ့ၤ ဒီးမၤစၢၤတၢ်လၢ အဝဲကျိၣ်စ့မ့ၢ်ဂ့ၤ ဒီးက့ၤလီၤမၤစၢၤတၢ်လၢကစၢ်မ့ၢ်ဂ့ၤ ဒီးဟ့ၣ်နီၤဟ့ၣ်ခီဝဲဒၣ်တၢ်ကူၣ်ဘၣ်ကူၣ်သ့ ဒီးတၢ်သ့ၣ်ညါနၢ်ပၢၢ် ဒီးထံရူၢ်ကီၢ်သဲး တၢ်သ့ၣ်ညါတၢ်ပၢၢ်မ့ၢ်ဂ့ၤ အဝဲန့ၣ်မ့ၢ်ယတၢ်ဒုးသ့ၣ်ညါသုလၢမုၢ်တဟါညါအံၤန့ၣ်လီၤ. တၢ်ဘျုးဖးဒိၣ်.